ဒီပုၢ်ဝဲၢ်သ့ၣ်ဧၢ, ကွၢ်ဘိးဘိးအံၤကပၢၤခးမးလီၤ, အဲၣ်ခါညါတဂၤလီၤသ့ၣ်ညါအံၤ, မၤတချုးဒီး ဟဲတဂၤလီၤ, ဟဲတဂၤပှၤဒိးန့ၢ်တၢ်ဂီၤတအိၣ်ဒီးယခါညါခါ, ဟဲကၠိဖိလီၤကၠိယခါယကက့ၤလီၤမး ယက့ၤ, ဘၣ်လဲၤတၢ်မၤဒီး ဟဲခးဝဲကအိၣ်ဂၤတနၣ်ရံၣ်, တနၣ်ရံၣ်တအိၣ်ဘၣ်တဘၣ်ဘၣ်ဒီး တၢ်ယဟဲခံနၣ်ရံၣ်ဘျဲၣ်, အဃိန့ၣ် ကပျးသုလၢဒီးညါ, ယပ့ၤန့ၣ်ဂၤလၢထၢၣ်အိၣ်ခံဘ့ၣ်, ခံဘ့ၣ် ကထုးပျးသုလၢခိသ့ၣ်ညါ, ညါကက့ဖၠူၣ် လွံၢ်ဘ့ၣ် ကတးဖိလီၤ, ထံဟဲဒိၣ်လီၤမး, တၢ်ဂ့ၢ်ညၣ်တအိၣ်အါဘၣ်နၤ, တၢ်ကိၢ်ဒိၣ်မး ပှၢ်ဆံထၢၣ်မးတပ့ၢ်ဒီး ကပၢၤလီၤဆူဟူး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 ဒီး, ပျးသုညါ ပှၤဘၣ်တနီၤမၤခီနီထံမး လိၣ်ဝဲအဃိန့ၣ်ဒီး, ယနၢ်ဟူပရၢကယီကယီအဃိန့ၣ် ယဟဲ, စၢ်ကွၢ်တချုးတၢ်မၤဘၣ်မၤနၤကမူခိၣ်စူၤ, ထံထီၣ်လၢဟံၣ်ပူၤဝဲယဒွးလၢထံဒုးကဒိၣ်ထီၣ် အဃိန့ၣ်ယဟဲမး, ယဟဲဒီးတကၠိၢ်ဖိလီၤ ခးန့ၢ်, ဝဲမး, ယကက့ၤကဒါလီၤ, အဝဲသ့ၣ်ဟဲထီၣ်အီၣ်နီၣ်မးနီၤ, ဟဲထီၣ်အီၣ်နီၣ်အဃိန့ၣ်, နတနံၤညါ ညၣ်တတၢဘၣ်, ညၣ်တအိၣ်အါဘၣ်, ညၣ်တဟူးတဂဲၤဘၣ်, ညၣ်တဟူးဂဲၤဘၣ်တနံၤညါ, ဘၣ်ကွၢ်လၢခဲမုၢ်ဆ့ၣ်တနံၤ ခဲမုၢ်ဆ့ၣ်ဒီး July 4 ဒီး အိၣ်ဘှံးန့ၣ်ဒီး ဆိကမိၣ်ဒီး ဘၣ်ယါဖးန့ၢ်ဒီနံၤဧါသၢ အဃိသတးန့ၣ်, ပှၤန့ၣ်တဂၤယါအံၤ ပှၤဒိးန့ၢ်တၢ်ဂီၤတအိၣ်ဘၣ်နၤ, ဒီးဝဲ camera လၢကပှ့ၤလၢသးနါပှၢ်လိၤခါနၤဒီး, အစ့ၣ်တပျ့ၢ်တဝၢ်ဒံးဘၣ်နၤ, အစ့ၣ်မ့ၢ်ပျ့ၢ်ကမၤသးနီၤ ကပှ့ၤဘၣ်ဖျၢၣ်ဒီး ကမၤထီၣ်သးနါပှၢ်လိၤဒီးဟးခးတၢ်ဒီးမ့ၢ်, ပှၤကွၢ်ဒီးကဂ့ၤက့ၤ, အမၤကၠီမကၠီလၢထံၣ်လၢပာ်လီၤညါလီၤဒီး လၢခးခါပှၤတထံၣ်ဘၣ်ဘၣ်မး, နာ်က့ယခးထူၣ်ဖျဲးဝဲခံဘ့ၣ်မး ယခးတဘၣ်ဘၣ်န့ၣ် အိၣ်ဝဲခံဘ့ၣ်, ထူၣ်ဖျဲးန့ၣ်ခံဘ့ၣ် န့ၢ်န့ၣ်လွံၢ်ဘ့ၣ်, အဖးန့ၢ်လီၤဝဲ, ကပၢၤလီၤကၠီကၠီကၠီနၤဝဲ, ဖိဒိၣ်ကၢ်လံၤသ့ၣ်ဧၢ တနံၤညါဒီးတဂၤလီၤ, စီၤပှၢ် ဖါတံၢ် ဖါတံၢ်လံၤလဲၢ်တဂၤ, ဒီးညၣ်လၢ ဖါတံၢ်လံၤလဲၢ်ဒီး, ဖါတံၢ်လံၤလဲၢ်ဒီးညၣ်အီၤ, ဖါတံၢ်လၢဟဲတဂၤလီၤတနံၤညါ, အီၣ်က့ၤလီၤမိၢ်သးအီၣ်မ့ၤလံနီၤ, တနၣ်ရံၣ်ဘျဲၣ်လံ အီၣ်ဘၣ်မ့ၤဒံးဘၣ်, အဃိန့ၣ် အီၣ်မ့ၤဝံၤဒီးဘၣ်ကတီၤသးဘၣ်လဲၤဒီးတၢ်မၤလီၤနီၤ, အဃိန့ၣ်, ကဲ okay ကမၤပျးသုဖုၣ်ဖုၣ်ကိာ်ဖိကါလီၤနီၤ, ခီဖျိပှၤဒိးန့ၢ်ယၤတအိၣ်အဃိဒီး ယတဲပျးသုလၢယခးတဘၣ်ဘၣ်ခံဘ့ၣ် ခးထူၣ်ဖျဲးခံဘ့ၣ် ယခးန့ၢ်လွံၢ်ဘ့ၣ်နီၤ, အဃိန့ၣ်ဒီး ဟဲက့ၤတုၤလံ ညါ ဒီပုၢ်ဒီဝဲၢ် ဟဲက့ၤတုၤလၢဟံၣ်လံ, ညၣ်တခါအံၤန့ၣ် ယမါတၢ်ကလဲၤဟ့ၣ်လီၤဝဲဒၣ် တၢ်မုၢ်ဆါမ့ၣ်, အဝဲသ့ၣ်ကမၤခီနီထံ တဲဝဲဒၣ် ဒီးမၤအီၣ်ခီနီထံ, အဃိန့ၣ် အဝဲဒၣ်ကလဲၤဟ့ၣ်လီၤဝဲဒီးကလဲၤမၤလိာ်တၢ်မၤ, ပယဲဒၣ်ဒုးဘီလၢယကဘၣ်သ့ ကိညါတဆံးလၢၤ, အဃိန့ၣ်ဒီး ပကလဲၤဟ့ၣ်လီၤပှၤလီၤနီၤ, ညၣ်တခါအံၤ, ညၣ်တခါန့ၣ် ပလဲၤဟ့ၣ်လီၤပှၤလီၤနီၤ, တၢ်ဘျုးတၢ်ဖှိၣ်လီၤ, ယဝဲယချံၣ်တဘ့ၣ်အံၤန့ၣ် ချံၣ်ဘၣ်ဆိၣ်ဂ့ၤလီၤ, ဖိဒိၣ်လၢအဲၣ်ဒိးဟ့ၣ်လီၤယၤဝံၤလီၢ်ခံန့ၣ် တၢ်ဘျုးနံၣ်လံ, ညၣ်ဒုးယဆိကမိၣ်သံလၢ ကလးကလး လၢကထိထိလၢကလးလးလံကါ, ပှၤအီၣ်ဘၣ်ဃးဃ့လီၤတချ့ဖဲအတလၢ်နီၤ, ပှၤအီၣ်ဘၣ်ဒီတတဝီညါ တကးဒီးဝဲလၢ state ခါဃၢၤသ့ၣ်အီၣ်ဘၣ်ဒံး, ဟံးအီၣ်, ကဲ တနံၤညါဒုးပှဲၤလီၤ, မ့ၢ်ကဒုးစံးဘျုးဒၣ်ဝံၤတဝီလံ, တၢ်ဟဲက့ၤတုၤလၢဟံၣ်ဒီး ဘၣ်စံးဘျုးဒီးတဝီတဂၤ, အခီလၢယမါ ကလဲၤဆှၢတၢ်မးနီၤ, တဲန့ၣ်ကလဲၤဆှၢညၣ်နီၤ, နကလဲၤမၤလိာ်ဒီးတၢ်မၤ, နလဲၤမၤလိာ်တၢ်မၤ, မ့ၢ်ဟဲက့ၤလၢပှဲၤနၣ်ရံၣ်လီၤ, မ့ၢ်ဟဲက့ၤဝဲ ယထံၣ်သံလၢယလဲၤနီၣ်ကါဝဲတခိၣ်ဒီး, ဃ့ထီ, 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 တၢ်ကိၢ်သးဆးဝဲ, တၢ်ကိၢ်သးဆးဝဲတၢ်ချၢန့ၣ် ယလဲၤကၠီၤတၢ်မုၢ်ကီၢ် ယအီၣ်ဘၣ်နီၤ ယထဲက့ၤကၠီၤ, ပှၤတၢ်ဒီမုၢ်ခံဂၤ ယလဲၤဆှၢညၣ်လီၤ, လဲၤမၤလိာ်ဒီးတၢ်မၤ, လဲၤဃီ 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 တၢ်လဲၤအိၣ်န့ၣ်လဲၤ, ညၣ်နၢဆှံဒီးလံ တဲဝဲ, လဲၤလီၤ ကလဲၤလီၤ. ကီဝဲကမၤ ခီနီထံ လဲၤဆှၢန့ၢ်ပှၤဒ် ဘၣ်ထိၣ်ကွၢ်မဲာ်ထံကျိၤမဲာ်ထံကျါဒ်, လဲၤလံ လဲၤလံ, လဲၤလံဝဲန့ၣ်. ကဲ ပထံၣ်သးတၢ်မူလၢခံဘ့ၣ်လီၤ ဒီပုၢ်ဒီဝဲၢ်သ့ၣ်နီၤ, ပှၤလဲၤဆှၢညၣ်လံ, လၢပှၤလၢအဲၣ်ဒိးတ့အီၣ်ခီနီထံအိၣ်န့ၣ်, လဲၤခးဝံၤလံ ဟဲက့ၤတုၤလံ ဒီးလဲၤဆှၢဝံၤလံ, ဟ့ၣ်သးတၢ်မူခံတဘ့ၣ်နီၤနီၤ. ယဆိၣ်ဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ဟ့ၣ်သးတၢ်မူလၢခံဘ့ၣ်လီၤ bye bye.